ထံဖိကီၢ်ဖိဒူဖိသဝီဖိကမျၢၢ်ဟီဒီး အဝဲသဝီဖိန့ၣ် စံၣ်လၢယိၤကီၢ် တၢ်စံၣ်လၢအမဲရကၤ သုကမၤစံၣ် သုကမၤသုတၢ်ဒုးဘၣ် တၢ်ဘျုးတၢ်ဖှိၣ်အိၣ်ဘၣ် သုဒုးတၢ်ဘၣ်န့ၣ် သုဒုးတၢ်န့ၣ် လၢသုထံကီၢ်သုပာ်ကလုာ်အဂီၢ် သုဒုးတၢ်မနုၤအဂီၢ် သုဒုးတၢ်န့ၣ် ကးဝဲဒၣ် ပဒုးတၢ်န့ၣ် နတဲဒၣ်န့ၣ် ခီဖျိလၢအိၣ်ခိး ဘၣ် translate မ့ၢ်တဂၤ ယတနၢ်ပၢၢ်ဘၣ် အဝဲတဲဒၣ်န့ၣ် မတၤဒ်သိးလဲၣ် ယတနၢ်ပၢၢ်ဘၣ် translate မ့ၢ်အိၣ်တဂၤန့ၣ် ယဒ်သိး ဘၣ်တဲလၢပယီၤကျိာ်ဘၣ် မ့ၢ်နတဲလီၤတဝီဒီး မ့ၢ်ဒ်န့ၣ် ယကကနၣ်ထံဘၣ်ကဒီး ယတဲနၤ နဒုးတၢ်န့ၣ် နဒုးတၢ်န့ၣ် လၢထံကီၢ်တပှၤကလုာ်အဂီၢ်မ့ၢ် နဒုးတၢ်လၢ နကမၤအီၣ်သးနထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟးအိၣ်လၢပှၤထံပှၤကီၢ်မ့ၢ်ယၤ နဒုးလၢ ဝဲဒၣ်ကီၢ်လဲၣ် သုဒုးအီၤန့ၣ် မ့ၢ်ယၤ ဒုးမ့ၢ်သ့ ဒုးမ့ၢ် မ့ၢ်နၢၤဘၣ်ဒုး မ့ၢ်တနၢၤဘၣ်န့ၣ်ဒုးတဂ့ၤ သုတၢ်ဒုးတၢ်ယၤ သုဒုးအီၤတနၢၤဘၣ် သုဒုးအီၣ်တၢ်ဒုးတၢ်ယၤန့ၣ် ထံဖိကီၢ်ဖိကမျၢၢ်န့ၣ်လီၤ ကဘၣ်စံၣ်အီၤလၢပှၤထံပှၤကီၢ် မ့ၢ်လၢယိၤကီၢ် တကးဘၣ်တုၤလၢအမဲရကၤလံ မ့ၢ် သုကဒုးတၢ်န့ၣ် ဒုးမ့ၢ်သ့ဘၣ် က့ၤပာ်လီၤစုဝဲလၢပယီၤန့ၣ် နတၢ်သူကီၢ် နတၢ်သူကီၢ်န့ၣ် အတၢ်စံးဆၢန့ၣ်န့ၣ် ယထံၣ် ယကစံးဆၢနၤတထံၣ်လီၤ. ဘၣ်တဲနၤသဝီယၤ နနၢ်ပၢၢ်လံဧါ. ယနၢ်ပၢၢ်လံ ယကစံးဆၢနၤယသးဖုဖိမူတူစ့ဖိအတၢ်စံးဆၢတထံၣ်လီၤ. ယကစံးဆၢနၤယသးဖုဖိမူတူစ့ဖိအတၢ်စံးဆၢတထံၣ်လီၤ. တနီၢ်ကစၢ်ပ့ၢ်တၢ်လၢ တၢ်န့ၣ် နဘီသကိးကျဲ မ့ၢ်လၢပယီၤ လၢ နမၤတၢ်ဃူတၢ်ဖိးလၢပယီၤန့ၣ် မ့ၢ်တၢ်ဂ့ၤကတၢၢ်လီၤ. နမ့ၢ်ဒုးတၢ်န့ၣ်န့ၣ်ဒီး အဝဲပထံဖိကီၢ်ဖိကဘၣ်မ့ၢ်ဝဲကဘၣ်စံၣ်မှံဟးဖျိး ဒီးကဘၣ်စံၣ်အိၣ်လၢပှၤထံပှၤကီၢ် ကဘၣ်ကဲလီၤပှၤထံဖိကီၢ်ဖိလီၤ. အဃိန့ၣ်န့ၣ် အဂ့ၤကတၢၢ်န့ၣ်န့ၣ် လၢနဘီလီၤကျဲလၢပယီၤ နမၤစံးဘှါအံၤလၢပယီၤဒီး နအိၣ်ဃူအိၣ်ဖိးလၢပယီၤန့ၣ် ကျဲဝဲန့ၣ် အဂ့ၤကတၢၢ်လီၤ. ဖုဖိမူတူစ့ဖိအတၢ်စံးဆၢန့ၣ် နထီၣ်ယၤန့ၣ်လီၤ. ဖုဖိမူတူစ့ဖိစံးဆၢဝဲယဲန့ၣ်လီၤ. ယစံးဆၢနၤယဲန့ၣ်လီၤ. တၢ်လၢပယီၤန့ၣ် နမၤသကိးနီၢ်က့သ့ၣ်န့ၣ် ဘီကဲကဲလၢ ခဲနံၤ ဆိကမိၣ်ဒီး မ့ၢ်လီၤ နတဲနဘၣ်လီၤ ဒ်ဘီကျဲမၤသကိး ပယီၤန့ၣ် ပယီၤန့ၣ် အတၢ်တၢ်ကျဲအိၣ် ခဲနံၤလၢကဲသ့ၣ်တအိၣ်ယဲလီၤ. အိၣ်ယဲတအိၣ်န့ၣ်န့ၣ် အိၣ်ယဲတအိၣ်န့ၣ်န့ၣ် ယအဲၣ်ဒိးတဲန့ၣ်န့ၣ် အဂ့ၤကတၢၢ်န့ၣ် ပထံဖိကီၢ်ဖိ ပမ့ၢ်တအဲၣ်ဒိးလၢ စံၣ်ထီၣ်ဟးဖျိးလၢ ပှၤထံဂုၤကီၢ်ဂၤဘၣ်န့ၣ်န့ၣ် အဓိကန့ၣ်န့ၣ် ပကဘၣ် ဆီၣ်လီၤသးဒီး ဆီၣ်လီၤသးလၢ ပယီၤဖီလာ်ဒီး အိၣ်ဃူအိၣ်ဖိးလၢ အနီၢ်ကီၢ်န့ၣ် အနီၢ်ကီၢ်န့ၣ် ပအိၣ်လၢ ထံကီၢ်တဘ့ၣ်ကီၢ်ပူၤလီၤ. ပမ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် ပတဘၣ်ဟဲအိၣ်လၢပှၤထံပှၤကီၢ်လၢယိၤကီၢ်လၢ ပှၤကီၢ်နီတဘ့ၣ်ဘၣ်. Donald Trump တဲနၤဝဲ Donald Trump တဲယဲန့ၣ် တၢ်လၢကီၢ်ပယီၤပူၤန့ၣ် တၢ်အဲၣ်တၢ်ကွံအိၣ်အဃိန့ၣ် ထံဖိကီၢ်ဖိန့ၣ် ဟးအိၣ်လၢပှၤထံပှၤကီၢ် ခိၣ်တၢ်အဲၣ်တၢ်ကွံအိၣ်ဘၣ် မ့ၢ်တဂၤန့ၣ် ဘၣ်သးလၢ ကစၢ်ပၢနီၢ်ကစၢ်ပၢလီၤသး တဂၤဘၣ်သးပၢ တဂၤဘၣ်သးပၢ တဂၤဘၣ်သးပၢလီၤ. ခီမ့ၢ်တၢ်အဲၣ်တၢ်ကွံအိၣ်အဃိန့ၣ် က share တၢ်အဲၣ်တၢ်ကွံအဃိန့ၣ် ကဲထီၣ်သးဆံးဖိန့ၣ် အဃိန့ၣ် တၢ်ဒုးတၢ်ယၤန့ၣ် ယအဲၣ်ဒိးသူကွၢ်တၢ်သူကွၢ်တပျီၢ်န့ၣ် Donald Trump ကစၢ်ဒၣ်လဲာ်န့ၣ် မ့ၢ်အဲၣ်ပှၤ အထံကီၢ်ပူၤသ့ၣ်န့ၣ် မ့ၢ်အဲၣ်ပှၤကလုာ်ကီကလုာ်ဒဲးယၤန့ၣ် လဲၤသူကွၢ်ဝဲသ့ၣ် အဲၣ်ဝဲယၤ အဲၣ်ဝဲယၤ ယအဲၣ်ဒိးသ့ၣ်ညါမး ပှၤအဲၣ်ဒိးဖဲပှၤကစၢ်ပှၤကလုာ်သ့ၣ် ပှၤဖဲလၢခုၣ်တဘိလဲၣ် ပှၤတဲလၢပှၤအဲၣ်လၢပှၤဖဲလၢမ့ၢ်သ့ၣ်ဝံၤလီၤန့ၣ် အဃိန့ၣ် ယတဲ အဘျုးယၤ အဘျုးယၤ အဘျုးဘၣ်ဒံးလီၤ. ပခီဒိအတၢ်မူယဲမ့ၢ်ဘၣ်ဒီးမၤသ့ဘၣ် နတဘၣ်တဲ န Donald Trump တဲ နတဘၣ်တဲလၢ Donald Trump ယတဲနၤ ယတဲနၤ ကီၢ်ယတဲနၤ Donald Trump န့ၣ် နတဲ Donald Trump ဒီး မ့ၢ်ယၤ Donald Trump ဒီး မ့ၢ်ယၤ ပှၤကွၢ်ကူၣ်လီၤပျီတခီ မ့ၢ်ယၤ ပှၤတဲတမံၤဘၣ် မၤယွၤအိၣ်လီၤထံပှၤကီၢ် မ့ၢ်ယၤ မၤဆိကမိၣ်မး လၢသုဝဲသုဟိန့ၣ် သုအဲၣ်ဒိးဒုးတၢ်ယၤတၢ် သုတဆိကမိၣ် သုတဆိကမိၣ်လၢပှၤထံဖိကီၢ်ဖိ ဘၣ်ဒိဘၣ်ထံးလၢ အဃိဒီးသုမၢပှၤဒုးတၢ်ယၤတၢ် ပှၤကူၣ်ဘၣ်ကူၣ်သ့ကီၢ်န့ၣ် တဲအီၤသုးန့ၣ် အိၣ်သု သုမၤလၢသုကစၢ် policy ဒၣ်ဝဲ မ့ၢ်ယၤ သုမၤတၢ်န့ၣ် တမ့ၢ်လၢအကန့ၢ်တၢ်ဝဲတၢ်တဘျ့ဘၣ် မ့ၢ်ယၤ တၢ်ဒုးယၤန့ၣ်ဘၣ်န့ၣ် ဝဲပှၤပျုၢ်ဒုးတၢ် တမ့ၢ်လၢပှၤကညီလၢ ဘၣ်ဝဲဒိထံဖိကီၢ်ဖိလီၤ. အဃိန့ၣ် ဘၣ်ဝဲပှၤကနၣ်ထံကနၣ်ဆးတၢ် ဝဲဒၣ်ဖိဒီးမ့ၢ်ဝဲလၢမ့ၢ်ယၤ အီတၢ်ဒုးမဲာ်သၣ်ထံဝဲန့ၣ် ကဘၣ်ဒုးတၢ်မ့ၢ်ယၤ ဘၣ်သးမၢပှၤစံၣ်ဒီး ဘၣ်သးမၢထံဖိကီၢ်ဖိစံၣ်ဒီး ဘၣ်သးမၢထံဖိကီၢ်ဖိပယီၤမၤဒီးဖိက့ၤမၤက့ၤ မ့ၢ်ယၤ ထံၣ်ဝဲန့ၣ် အဃိန့ၣ် ယတဲနၤ ယဆိကမိၣ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ် နၤလၢ စီၤမၤနၢၤတၢ်ခဲလၢာ်န့ၣ်န့ၣ် ကဘၣ်မ့ၢ်သုဒီဖိပၢ်ဧါ မ့တမ့ၢ်န့ၣ် သုဒီဖိဝဲၢ်ဧါ မ့တမ့ၢ်န့ၣ်န့ၣ် မၤလၢ မၤသကိးမၤဒီဖိဝဲၢ်ဟီဧါ မ့ၢ်သ့ၣ်သုတဲသုဒီယိာ်မုၢ်ဒီယိာ်ဖးဒီး ယတသ့ၣ်ညါဘၣ် မ့ၢ်န့ၣ်န့ၣ် သု နၤလၢ စီၤမၤနၢၤတၢ်ဒီး သုမ့ၢ်မူတူစ့ဖိဒီး ပှဲၤဖိဝဲၢ်န့ၣ် သုတၢ်ကတိၤထီၣ်တပျီၢ်ဃီလီၤ. သုတဒူၣ်အံၤန့ၣ် သုတၢ်ကတိၤန့ၣ် နကၠီနဒါသ့ၣ်ဘၣ်န့ၣ်မ့ၢ်ဧါ, မူတကဲမူတကဲ မဲာ်တၢ်ဖျါစ့ဝဲ, ဘၣ်သးဒုးတၢ်ယၤတၢ်, မ့ၢ်ဧါ, ပဝဲဒၣ်ပတဲနၤ, ပတမ့ၢ်ပဒိၣ်ဘၣ်, တဲနၤပဝဲဒၣ်သုး, တၢ်လၢသုးန့ၣ်န့ၣ် ပသ့ၣ်ညါပကမၤသံတၢ်ခးသံတၢ်လီၤ. ပယီၤတဲဝဲန့ၣ် ပယီၤတဲဝဲနၤ, ပယီၤတဲမၤသထီၣ်ဘၣ်, ပယီၤယမၤသထီၣ်ဘၣ်, ယမၤသထီၣ်ဘၣ်, ယတမ့ၢ်ပယီၤဘၣ်, နတမ့ၢ်ပယီၤဘၣ်န့ၣ် ယပၢ်, တဲနၤညီမ့ၢ်ဧါ, တပဒ်တဲနၤ, နကဲပယီၤဘၣ်, နဝဲဒၣ်တဘျီတခံဘျီန့ၣ် ယတဲနၤ နကလၤဟးန့ၣ် တဲနၤ ခဲအံၤဘၣ်န့ၣ် ကသီၣ်လၢ တၢ်လၢကီၢ်ချၢဘၣ်န့ၣ် နအဲၣ်ဒိးဒုးတၢ်ဒ်ယၤန့ၣ်, တၢ်လၢယတဲနၤ ယကလၤဟးတဟးန့ၣ်နၤ, နကွၢ်ဝဲ ယခိၣ်က့ဒုးမ့ၢ်ဂ့ၤ ယစုမ့ၢ်ဂ့ၤ ယခိၣ်သၣ်ဖံမ့ၢ်ဂ့ၤ ယတၢ်နါပှၢ်မ့ၢ်န့ၣ်, နဘၣ်ဒိတဘျီန့ၣ် တမ့ၢ်ထွံၣ်ယဖျိဘၣ်, နဘၣ်ဆိကမိၣ်လၢထွံၣ်ယဖျိတဂ့ၤဒၣ် တမ့ၢ်ထွံၣ်ယဖျိဘၣ်, နဘၣ်ဆိကမိၣ် တၢ်တဘျီန့ၣ် တၢ်တဘျီန့ၣ် နကလၤဟးဖးထီန့ၣ်, ကလၤဟး ကလၤဟး ကလၤကဲ, လၢဝဲခိၣ်ဆူၣ်လၢခိၣ်ဆူၣ် အဝဲဟံၣ်ဖိကူသးအံၤန့ၣ်, ပကတဲဒၣ်တိၢ်လၢတဘျီန့ၣ် တၢ်ကလၤဟးန့ၣ်မ့ၢ်, ကလၤဟး ကလၤကဲန့ၣ် တဲတဘၣ်ဘၣ်, တၢ်ဝဲ, ဘၣ်ဆၣ်သနာ်က့န့ၣ် ယဲန့ၣ် ယအဲၣ်ဒိးတဲတမံၤန့ၣ် တၢ်မ့ၢ်ထွံၣ်ယဖျိဘၣ်မး, တမ့ၢ်ထွံၣ်ယဖျိဘၣ်, တၢ်ဝဲ, ယတဲနၤ ပှၤဘၣ်ကဲလၢ အါန့ၣ် ပှၤတဲနီတမံၤလီၤ ပှၤတထွံၣ်လီၤ နတၢ်ဘၣ်ဖဲ ကဲနမဲာ်, သ့ၣ်ဒ့ဆဲးမတၤဆဲးမးန့ၣ် တဲထွံၣ်ယဖျိမတၤယဖျိနီတဂၤ, ယတိၢ်လၢဘျီကီၢ်ကၢ်န့ၣ် ပှၤန့ၣ် ပအိၣ်ကဲလီၤနီတဂၤဘၣ်, လၢပှၤကၠိတိၢ်ကီၢ်ကၢ်တဒူၣ်န့ၣ် နတဲတၢ်, တဲနၤထံဖိကီၢ်ဖိန့ၣ် နကနၣ်ဘူၣ်လၢဝဲန့ၣ် နကဲလၢဝဲထံၣ်, မ့ၢ်ဧါ, နဃ့ဝဲတၢ်ထံၣ်ဘၣ်, ဝဲန့ၣ် ပတဘၣ်ထံၣ်လီၤမ့ၢ်ဧါ, တၢ်, ပတဲနၤတၢ်ကတိၤန့ၣ်လၢာ်လီၤ, ပတဲနၤတၢ်ကတိၤန့ၣ်လၢာ်လီၤမ့ၢ်ဧါ, ပဝဲဒၣ်တမ့ၢ်လၢပဒိၣ်ဘၣ်, ပတဲဒၣ်ယသးပဒိၣ်ယဲ, တူလီၤကျီၢ်မိၢ်လံၢ်ပူၤလံတကံအီၤတၢ်အံၤကျီၢ်ဖးန့ၣ်န့ၣ် ပတဲကဲန့ၣ်တသ့ဘၣ်, ပတဲတီတီလီၤ, ပဝဲဒၣ် ပကဲသုး, ပဝဲဒၣ်ပကဲသုး, တဲနၤတီတီလီၤ ပကဲသုး, တၢ်လၢသုးန့ၣ် အမူဒါအိၣ်မတၤလဲၣ်, ကမၤသံတၢ် ကမၤသံတၢ်လၢသုးန့ၣ် policy အိၣ်ယၤ, ကနၣ်တၢ်သီအိၣ်ယၤ, တၢ်သုးလၢသုးလၢ တၢ်လၢတၢ်သိၣ်တၢ်သီန့ၣ်န့ၣ် ပကနၣ်တ့လီၤ, နန့ၣ်န့ၣ် တၢ်သိၣ်တၢ်သီလၢ ပကတဲယၤအလီၤပလိာ်လိာ်သးလၢ နထံဖိကီၢ်ဖိ နပှၤကမျၢၢ်ဖိ အတၢ်ဘၣ်သးန့ၣ်န့ၣ် ပှၤကနၣ်ကိးဂၤဒဲးလီၤ. နထံဖိကီၢ်ဖိကမျၢၢ်ဖိ အတၢ်သးပလီၢ် တၢ်သးလီၤပလိာ်နီတဂၤ ယတဲနၤ, ယကတဲနၤ, တၢ်လၢကီၢ်ပူၤဒူၣ်န့ၣ်ဒုး, ယနအဲၣ်စံၣ်ဒုး ပှၤမ့ၢ်တဲလၢပကမၤ တၢ်မုာ်တၢ်ခုၣ်လၢပယီၤလီၤ, သုတဘၣ်သး, ပှၤဘၣ်သးဝဲကိးဂၤဒဲးဝဲ, တၢ်တၢ်တၢ်, ပှၤဘၣ်သးဝဲမ့ၢ်အီၤ, အိၣ်လၢန့ၣ် နအိၣ်တၢ်ယံၤနမ့ၢ်ဝဲဒုးဒၣ်ဝဲက့ၤဒုးလၢ, ယကတဲနၤ, ယကတဲနၤ, ပှၤဘၣ်သးဝဲဘၣ်မနုၤလဲၣ်, ပှၤဘၣ်သးလၢ လၢညါခါတသ့ၣ် ပအိၣ်ခါတသ့ၣ် ပှၤမ့ၢ်သံကွၢ်ပှၤ ပကမၤတၢ်မုာ်တၢ်ခုၣ်လၢပယီၤလီၤ သုတဘၣ်သး, ပှၤပဘၣ်သးဝဲက့ၤ, ပအိၣ်လၢပှၤကညီကီၢ်ခါ, ဘၣ်သနာ်က့န့ၣ်န့ၣ်, ပယီၤ ဒ်သိးပယီၤတဲဝဲအသိးန့ၣ် ပယီၤမၤဝဲဧါ, ပယီၤတမၤဝဲနာ်က့သ့ၣ်န့ၣ်, ပယီၤတမၤဘၣ် နသ့ၣ်ညါန့ၣ်န့ၣ် နအိးလၢတၢ်ဒုးမဲာ်သၣ်သု, နမ့ၢ်ဘူၣ်န့ၣ် နကခးသု, အိးလၢနတက့ၤက့ၤ တမ့ၢ်လၢနဒုးတၢ်န့ၣ်န့ၣ်, တမ့ၢ်လၢနဒုးတၢ်, တမ့ၢ်လၢနဒုးတၢ်ကခးအဃိမးန့ၣ်, နမၤတၢ်ပစီတမံၤ, နမၤတၢ်ကဲသ့မျိုးမျိုးဧါ, တဲနၤ, ယတဲနၤ, ယတဲနၤ, တၢ်ဒုးမဲာ်သၣ်နကီ တၢ်ဒုးမဲာ်သၣ်နဘၣ်ခးကၠိလၢအယံၤန့ၣ်လီၤ. တၢ်လၢနခးကၠိလၢအယံၤမ့ၢ် နခး, နလဲၤခးလၢ ကျိလၢဝါမ့ၢ်ဂ့ၤန့ၣ်န့ၣ် ယတဲနၤ, တၢ်လၢတၢ်ဒုးန့ၣ် နဒုးသ့အကလုာ်ကလုာ် ယတဲနၤ, နဒုးသ့ကလုာ်ကလုာ်, ဒုးလၢဘၣ်ဃ့လၢယၤ, ဘၣ်ဃ့လၢယၤ, ဃ့တဃ့န့ၣ်န့ၣ် နတခါန့ၣ်န့ၣ် နတဘၣ်ဃးလၢနမူနဒါဘၣ်, ဘၣ်ဃးလၢပှၤပမူပဒါ, မ့ၢ်ဘၣ်ဃးလၢပှၤလၢ, နကဲမနုၤခိၣ်ဒၣ်လဲၣ်, နကဲမနုၤခိၣ်ဒၣ်လဲၣ်, ဘၣ်ဃးလၢပှၤအဲၣ်ပှၤပှၤကလုာ်, နဝၤ, တၢ်လၢနသးအဲၣ်ပှၤကလုာ်အိၣ်ထဲလဲၣ်, မ့ၢ်ဧါ, တၢ်လၢနသးအဲၣ်ပှၤကလုာ်အိၣ်ကိးဂၤဒဲးလီၤ. တၢ်သးအဲၣ်ပှၤကလုာ်မ့ၢ်အိၣ်န့ၣ်န့ၣ်, အိၣ်ဘၣ်ခိၣ်နၢ်လၢအဂ့ၤ ခိၣ်နၢ်ကဘၣ်ပျးဝဲလၢကျဲလၢ ပှၤလဲၤတဘူၣ်န့ၣ် ကဘၣ်ဘူၣ်မ့ၢ်ဧါ, ပှၤမၤသ့အမၤကဘၣ်သ့, မ့ၢ်ပှၤဟ့ၣ်သ့ၣ်ညါဟ့ၣ်ကဘၣ်မ့ၢ်, ခိၣ်နၢ်ကဲလၢကလုာ်နတ နဟ့ၣ်မ့ၢ် နဟ့ၣ်အီၤလံ ဝဲတဟ့ၣ်လီၤဝဲ ခိၣ်နၢ်လၢကလုာ်မတၤ ခိၣ်နၢ်သ့ဘၣ်, မ့ၢ်ဧါ, တၢ်လၢခဲဒံဝဲန့ၣ် ယတဲနၤ လၢကီၢ်ပူၤန့ၣ်ဂ့ၤလီၤ ကီၢ်ချၢလီၤတဂ့ၤဘၣ်, တဲတၢ်ကတိၤလီၤ ခဲအံၤလီၤ မ့ၢ်ဧါ, အဃိန့ၣ် သုဘၣ်သ့ၣ်မၤဟးဂီၤခဲဒံဝဲမံၤလီၤ, သ့ၣ်မၤခဲဒံဝဲ သ့ၣ်မၤဟးဂီၤခဲဒံဝဲမံၤလီၤ, နကီၢ်န့ၣ်ခဲဒံဝဲဂ့ၤလီၤ သုခိၣ်န့ၣ်ခဲဒံဝဲမံၤဟးဂီၤ, ခဲဒံဝဲန့ၣ်န့ၣ် ကီၢ်ပူၤန့ၣ်ဂ့ၤလီၤ ကီၢ်ချၢန့ၣ်တဂ့ၤဘၣ်, တဂ့ၤဘၣ် တဲဒီလီၤ, NCA န့ၣ် နကီၢ်ပူၤတဂ့ၤဘၣ် ကီၢ်ချၢတဂ့ၤဘၣ်, NCA န့ၣ် ကီၢ်ပူၤတဂ့ၤဘၣ် ကီၢ်ချၢတဂ့ၤဘၣ်, တၢ်လၢ NCA န့ၣ် ကီၢ်ပူၤတဂ့ၤဘၣ် ကီၢ်ချၢတဂ့ၤဘၣ်, တၢ်လၢ NCA န့ၣ်မတၤလဲၣ်, ပယီၤန့ၣ်မတၤလဲၣ်, ခဲဒံန့ၣ်မတၤလဲၣ်, နသ့ၣ်ညါန့ၣ် ဘၣ်ခွဲးန့ၣ်ဘၣ်, တၢ်လၢ NC န့ၣ် အတမ့ၢ် KNU ဘၣ်လီၤ. KNU န့ၣ် အတမ့ၢ်ပယီၤလီၤ, ခွဲးဘၣ်ယနၤ, ကနၣ်မံၤ တၢ်ယတဲပျးနၤ, ပှၤလဲၤပာ်ဖျါသးလၢဟံၣ်ဝါဒၣ်န့ၣ်န့ၣ် တဲလၢ KNU န့ၣ်န့ၣ် လဲၤဃ့န့ၢ်ကီၢ်, ပှၤဃ့ကီၢ်လၢ တၢ်န့ၣ်ပတဲနၤ ယတဲနၤဝံၤလံ, တမ့ၢ်ပလဲၤဃ့ကီၢ်ဘၣ်, ပလဲၤဆီၣ်သနံးပယီၤ, နခွဲးဘၣ်, နခွဲးဘၣ်တဂၤန့ၣ် နခွဲးဘၣ်, နခွဲးဘၣ်, ခွဲးန့ၣ် ယကတဲနၤလၢစ့စ့, တၢ်လၢနလဲၤဃ့တၢ်ယဲန့ၣ် ပှၤတလဲၤဃ့ဘၣ်, ပှၤတလဲၤဃ့ဘၣ်, ပလဲၤဆီၣ်သနံးပယီၤ, ပလဲၤဃ့န့ၣ် ပှၤဃ့နၤ democracy ဖဲလဲၣ်ဘ့ၣ်လီၤ, ပလဲၤဆီၣ်သနံးပယီၤ, နဆီၣ်သနံးဂ့ၤန့ၣ် နဆီၣ်သနံးဂ့ၤန့ၣ် တနၤ, အမၤဘၣ်ဒိ KNU တသ့လီၤကပီၤ, နအိၣ်နၤဃ့တၢ် နတလီၤဆီပဒီစါ နဆီၣ်သနံးဂ့ၤ, နဒုးတၢ်ဘျုးတၢ်ဖှိၣ်အိၣ်ဧါ, နလဲၤဃ့န့ၣ်, နလဲၤဃ့န့ၣ် ပှၤဆီၣ်သနံးနဒုးအိၣ်ဒီး မ့ၢ်တဲမ့ၢ်ဧါ, ပယီၤတဲ, ပယီၤတဲတၢ်ကတိၤအီၤ သုတဲန့ၣ်, ပယီၤတဲလံမ့ၢ်ဧါ, နမ့ၢ်သးလီန့ၣ် ဒုးန့ၢ်က့ၤနထံနကီၢ်ဒုးဝံၤလီၤ, ပှၤတဲနၤပျးလံ, နကလဲၤဟးဃ့တၢ်, ဒုးန့ၢ်က့ၤဒီး, ဒုးန့ၢ်က့ၤဒီး ပှၤလဲၤမၤ NC ဒုးန့ၣ် အတအဲၣ်ပှၤဒုးအီၤ နကလဲၤမၤယဲလီၤ. ပှၤတအဲၣ်နဒုး နဒုးလၢမ့ၢ်နဒုးတအိၣ်ယံၤဒီး အဝဲသ့ၣ်တအဲၣ်ဒုး, အဝဲသ့ၣ်တအဲၣ်ဒုး, ပှၤတအဲၣ်ဒုးလီၤ, အဝဲသ့ၣ်တအဲၣ်ဒုး, တန့ၢ်ဝဲဒီး ပှၤမၤတကူၣ်သ့မ့ၢ်ဧါ, အလဲၤမၤလၢမတၤတကူၣ်သ့လဲၣ်, အကကူၣ်ဝဲတဘျီဘျီဘျီ ဒ်ခွဲဒ်ကန့ၣ်ဧါ, နမ့ၢ်မၤစၢၤတၢ်ဘၣ်ဝဲခံဘၣ်ဝဲဒီး တဲဒ်သ့ကါဝါကၢ်, က့ၤမၤလၢနကစၢ်ဝံၤဧါ မ့ၢ်လိၣ်, အိၣ်နဟးဃ့တၢ်လၢပှၢ်ထီၣ်, နစဲးဖိတဘ့ၣ်ဒ်အီၤန့ၣ် ဒုးနီၣ်တယၢ်ဖိတက့ၢ်, ဟ့ၣ်လီၤကညီကီၢ်, အပျုၢ်လုၢ်ယမနုၤ, တၢ်န့ၣ်သုမ့ၢ်သးပူၤနၤသးပယီၤမၤလီၤ ယဲ န NCA န့ၣ် ပှၤခးသံနီၢ်မုၢ်နီၢ်နာ်က့န့ၣ် န NCA စနးပၠးနၤ ပယီၤတက့ၤဂုာ်လီၤထံနီတဂၤဘၣ်, ပယီၤတဲဝံၤလံ, ပယီၤတက့ၤဂုာ်လီၤထံနီတဂၤဘၣ်, ပယီၤသုးဒုန့ၣ်တက့ၤဂုာ်လီၤထံနီတဂၤဘၣ် ယတဲနၤ, ခီဖျိလၢသုတၢ်ယဲန့ၣ်အဃိန့ၣ် ယတဲနၤ, ခီဖျိန့ၣ် ယအဲၣ်ဒိးတဲနၤန့ၣ် ခီဖျိန့ၣ် အလိၣ်အလိၣ်တမံၤ ယတဲနၤ အလိၣ်ဒ်လဲၣ် နီၢ်မုၢ်နီၢ်န့ၣ် အသံန့ၣ် အတဘၣ်ဃးလၢ NCA စးတၢ်နီတမံၤဘၣ်, သုမ့ၢ်ကျိးမ့ၢ်ကးန့ၣ် မ့ၢ်အသုပာ်သကိးဒုးယၤ မ့ၢ်အသံနီၢ်ဝဲလဲၣ်မ့ၢ်ဧါ, အအံၤပှၤမ့ၢ်သံတဂၤတဲဒီးခိၣ်နၢ်တဂ့ၤဘၣ် မ့ၢ်အတဲလၢ NCA တဂ့ၤဘၣ်, NCA တဂ့ၤအီၤဒ်တူၢ်လိာ်သ့, နခိၣ်နၢ်တဂ့ၤဘၣ်ဒီး တၢ်လၢ sorry လီၤ ယတဲနၤ ဝဲန့ၣ်ဒုး ပှၤဒုးလၢနံၣ်လၢခံလၢလါ ပှၤမၤသံပယီၤဒိၣ် နမၤသံပယီၤပှၤလၢယၤ ခိၣ်နၢ်တဂ့ၤ ခိၣ်နၢ်န့ၣ် အသးလီၤပယီၤ, လဲၤဖီၣ်ဟုပယီၤ မၤသကိးဒီးပယီၤ သးလီၤပယီၤလၢတဘူၣ်တၢ်ဘၣ်, နမၤသံပယီၤပှၤလၢယၤ, နမၤသံပယီၤ နမၤသံပယီၤပှၤလၢယၤ, ယအဲၣ်ဒိးသ့ၣ်ညါန့ၣ် နဖုကမူသုစ့ဖိဒီး နကွဲးထူဝဲဒၣ်န့ၣ် အဝဲပျးလီၤအထံခဲလၢာ် ပှၤပျးလီၤသး တၢ်ကျၢၤလီၤလၢနံၤယဲ, နသုးက့ခိၣ်န့ၣ် တထီၣ်မးန့ၣ် လၢပူၤစံးဝဲ အပှၤလၢ်ဂ့ၤအပျဲၢ်န့ၣ် နကွဲးထူဝဲန့ၣ် အဖျိထီၣ်ကၠိဖဲလဲၣ်, ဖျိထီၣ်ကၠိဖဲလဲၣ်, ယတဲနၤဘၣ်အိၣ်ဒီးပှၤတၢ်ကူၣ်ဘၣ်ကူၣ်သ့ ပှၤတၢ်လဲၤခီဖျိ အဖျိထီၣ်ကၠိဖဲလဲၣ်, အဖျိထီၣ်ကၠိဖဲလဲၣ်, ယတကျၢၤဘၣ် ယပသ့ၣ်ညါလၢခိၣ်ပနၢ်လၢ, နခိၣ်နၢ်န့ၣ် အဖျိထီၣ်ကၠိမးနတသ့ၣ်ညါ ကၠီဒါ အလဲၤဖီၣ်ကၠိလီၤမ့ၢ်န့ၣ်, ယတဲယၤလၢကၠီဒါလဲၤဖီၣ်ကၠိလီၤ, နခိၣ်ကျၢၢ်ကၠီနဒါလဲၤဖီၣ်ကၠိဖဲလဲၣ်န့ၣ် နကးဝဲလၢယၤ, နကးလၢယၤကစံးဆၢနၤ, နကးလၢစံးဆၢနၤ အလဲၤဖီၣ်ကၠိလီၤ, အမဲရကၤလၢ California န့ၣ် အဖျိထီၣ်ကၠိန့ၣ် အန့ၣ် degree ဖဲလဲၣ်န့ၣ် ယဘၣ်တဲလၢ degree ယတဲတၢ်နၤ ဘၣ်သနာ်က့န့ၣ် ကွဲးထူဝဲန့ၣ် လဲၤဖီၣ်ကၠိဖဲလဲၣ်, နတၢ်ပယိၣ်န့ၣ် community ဂုဏ်စ့ဝဲတဂ့ၤဘၣ်မ့ၢ်ဧါ, ကွဲးထူဝဲတဂ့ၤ နကဖျိဝဲ နကဖျိဝဲလီၤမ့ၢ်ဧါ, ခဲအကမ့ၢ်လီၤတကျၢၤဘၣ်မ့ၢ်ဧါ, နကထီၣ်ကလီၤ နကမ့ၢ်ကၠီထီၣ်ကလီၤ နကမၤအံၤလီၤ မ့ၢ်စံၣ်လီၤယထီၣ်, မ့ၢ်စံၣ်လီၤယထီၣ်, နမၤမ့ၢ်သ့နက့ၤမး နတက့ၤဘၣ်ယၤ နတက့ၤအီၤ ပှၤစံၣ်လီၤယၤ နက့ၤလီၤလၢ ယမ့ၢ်တက့ၤဘၣ်န့ၣ် ပှၤထီၣ်လၢအိၣ်ဒီဒူၣ်လီၤ စံၣ်လီၤလီၤ, နက့ၤဟီ, လၢယက့ၤဘၣ်စံၣ်လီၤလီၤ, အိၣ်တ့ၢ်ပိာ်လၢမဲာ်ညါတဂ့ၤ စံၣ်လီၤလီၤ, စံၣ်လီၤ, မ့ၢ်စံၣ်လီၤယတထီၣ် ပှၤထီၣ်အိၣ်ဒီဒူၣ် နမၤလၢတၢ်သဘျ့တၢ်သဘျ့န့ၣ်လၢ မုၢ်နံၤမုၢ်သီမုၢ်နၤလဲၣ်, တၢ်သဘျ့မ့ၢ်န့ၣ်န့ၣ် ယခ့ၣ်နၤဒီး တပီၢ်ဘၣ် 500 ယကကွၢ်နၤ, နမၤမုၢ်နံၤမုၢ်သီ တၢ်ကဲဘျီတနံၣ်ယၤခံနံၣ်ယၤ, က့ dollar က့ ယူၤစ့ပယီၤဘၣ်, မ့ၢ်တန့ၢ်ဘၣ်ဒီး နဘၣ်ကဟ့ၣ်ယၤတၢ်လီၤ, မ့ၢ်ဆံလီၤ ယဲလီၤ ဖဲညါမုၢ်နံၤမုၢ်သီန့ၣ် စံၣ်လီၤ, က့မၤစ့လဲၣ်, 500 dollar ယကွၢ်လၢန ဖုမူဒုစ့ဖိလၢကွဲးထူဝဲမ့ၢ်စံၣ်လီၤညါန့ၣ်န့ၣ် ကိးတဂ့ၤ, နမ့ၢ်က့ၤထီၣ်န့ၣ် ယဟ့ၣ်လီၤ 500 နက့ၤလီၤန့ၣ်နၤ, ပှၤထီၣ်လီၤအိၣ်လီၤ, ပှၤထီၣ်ပှၤထီၣ်တဘ့ၣ်ဘၣ် နမ့ၢ်နတဲလၢနက့ၤလီၤ, ပှၤထီၣ်လီၤအိၣ်လီၤ မ့ၢ်စံၣ်လီၤန့ၣ် ပှၤထီၣ်အိၣ်လီၤ ကိးတဂ့ၤ, နဝၤ, တၢ်တဘျ့ကန့ၢ်ဧါ, ဘၣ်အူကၠံသံမးန့ၣ်န့ၣ် တၢ်ပီၣ်ဆၢတၢ်လီၤပှီၢ်, ဘၣ်အူကၠံသံန့ၣ် တၢ်ပီၣ်ဆၢတၢ်လီၤပှီၢ်, ဘၣ်အူကၠံသံန့ၣ် တၢ်ပီၣ်ဆၢတၢ်လီၤပှီၢ်, ဘၣ်ဒ်န့ၣ်မ့ၢ်စံၣ်လီၤန့ၣ်န့ၣ် ကိးတဂ့ၤ, ပှၤမၤ လၢသံတက့ၢ်, ပှၤမၤလီၢ်အိၣ်လီၤ, ကီၢ်သူလ့ၤကန့ၢ်အီၤမ့ၢ်ဝဲလဲၣ်မ့ၢ် တၢ်နၤသံနာ်က့သ့ၣ်န့ၣ် ခီဆူဖီခိၣ်တၢ်ရ့မုၣ်ရ့ကွံာ်လံ နလဲၤထီၣ်ကဲခိၣ်ကဲနၢ်မၤမတၤ ခီဆူဖီခိၣ်ရ့မုၣ်ရ့ကွံာ်ဟးတဲတၢ်တၢ် ကျွန်တော် နဖဲမုၢ်ဆ့ၣ်ဖိကဲလီၤ.